ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါ ဘၣ်ထွဲဘၣ်ဃးလိာ်သးဒီး မင်းအောင်လှိုင် အဂ့ၢ်အကျိၤစ့ၢ်ကီးနီၤ. ဖဲမနၤန့ၣ် ယတဲပၠးဂုာ် အဝဲဒၣ်တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်တခါလံ လၢအဝဲဒၣ် မင်းအောင်လှိုင် န့ၣ် လဲၤအိၣ်သကိးဝဲဒၣ် တိၤအူ ဒီးလဲၤအိၣ်သကိးစ့ၢ်ကီးဝဲဒၣ် အဝဲဒၣ် ခီခီမတၤတဂၤလဲၣ် ခ့ညိၣ် လဲၤအိၣ်သကိးစ့ၢ်ကီးဝဲဒၣ်ခ့ညိၣ် ဒီးလဲၤအိၣ်သကိးစ့ၢ်ကီးတိၤအူ လၢတနံၤဃီဃီအတီၢ်ပူၤန့ၣ်. အဃိသတးန့ၣ် အတၢ်လဲၤအိၣ်သကိးတိၤအူန့ၣ် အဝဲဒၣ်ဖဲယတဲပၠးဂုာ်တမူတကိးသ့ၣ်တဖၣ်န့ၣ် နံၣ်လၢဆံလါလၢကယၤန့ၣ် အဝဲတလဲၤအိၣ်သကိးဝဲဒၣ်ဘၣ်. ဒီးပမ့ၢ်တဲတၢ်ကတိၤလၢလၢာ်န့ၣ် တပာ်လုၢ်ပာ်ပှ့ၤစ့ၢ်ကီးဝဲဒၣ် NLD party အပှၤဘၣ်. အဃိသတးန့ၣ် အတၢ်လဲၤဖဲမဟါတနံၤန့ၣ် ယတယာ်ဘၣ်ထီၣ်ကယီကယီလံ. အလဲၤဝဲဒၣ်န့ၣ် ဒ်သိးဒီး ယဆိကမိၣ်ဒၣ်ယဲလီၤနီၤ ကသူၣ်ထီၣ်ဝဲဒၣ် တၢ်မုာ်တၢ်ခုၣ်အကျဲတဘိ. ယဆိကမိၣ်သးလၢအတၢ်န့ၣ်တယာ်လီၤသးဘၣ်လံ ကီၢ်ပယီၤပူၤတၢ်အိၣ်သးခဲခါအံၤန့ၣ် တၢ်ဘံဘူစၢၤသၢ တလီၤဆံးတလီၤစှၤနီတဘျီဘၣ်. အဃိန့ၣ် အဝဲမ့မ့ၢ်တၢ်ဂီၤမူန့ၣ် အဝဲမ့ၢ်ကဲဒၣ်တၢ်လူၤစိဒံးဒၣ်တၢ်ကၢ်အံၤရုၢ်ရုၢ်န့ၣ်ဒီး ယဆိကမိၣ်သးလၢပှၤကသးဟ့အီၤ အကတၢၢ်ကတၢၢ်တအိၣ်လၢၤဘၣ်. ခီပညီန့ၣ် ကတၢၢ်ကတၢၢ်တသ့လၢၤဘၣ်. အဃိန့ၣ် အဝဲဒၣ်စးထီၣ် သူၣ်ထီၣ်ဝဲဒၣ်တိၤ တၢ်မုာ်တၢ်ခုၣ်အတိၤဖိဆံးကိးတဘိ ခီဖျိလၢအတၢ်လဲၤအိၣ်သကိးဝဲဒၣ်အူတ့ၣ်အူန့ၣ်လီၤ. ခီဖျိလၢတၢ်ဂ့ၢ်တခါအံၤန့ၣ် ပထံၣ်ဘၣ်လၢအဝဲဘၣ်ထွဲလိာ်အသးစ့ၢ်ကီးဖဲမဟါတနံၤ တၢ်ကစီၣ်န့ၣ်လီၤသကိးဝဲဒၣ်ပြးပြးပြးကလးလၢ ဒေါ်အောင်ဆန်းစုကြည် န့ၣ် ဘၣ်တၢ်ဟ့ၣ်အီၤတၢ်ကမၣ် လၢအပူၤကွံာ် ပှၤဖီၣ်အီၤပှၤစဲးအီၤ ပှၤဆီၣ်ဘံၣ်ဆီၣ်ဘၢန့ၢ်အီၤတၢ်ကမၣ်သ့ၣ်တဖၣ်န့ၣ် ဒီးပသ့ၣ်ညါလၢဘၣ်လီၤဝဲဒၣ်လၢကုၢ်ပူၤန့ၣ် 4 နံၣ်, ဦးဝင်းမြင့် န့ၣ် 4 နံၣ် ဒီး ဒေါ်အောင်ဆန်းစုကြည် န့ၣ် 4 နံၣ်စ့ၢ်ကီး. အဃိသတးန့ၣ် အဝဲဒၣ် တၢ်ကစီၣ်တခါအံၤန့ၣ် ယဆိကမိၣ်သးလၢကပိာ်ထွဲထီၣ်အခံလီၤ. ကစးထီၣ်အသးတပတီၢ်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 ယၤန့ၣ် တနံၤညါအံၤန့ၣ် ယဟံးန့ၢ်ဝဲဒၣ်လၢအဝဲဒၣ် တၢ်ကစီၣ်တခါအံၤန့ၣ် လၢ Thai Post နီၤ ကွဲးလီၤဝဲဒၣ် ဖဲမဟါတနံၤ ဖဲ 6/12 2021 တၢ်ဆၢကတီၢ်ဖဲမနၤန့ၣ် အနၣ်ရံၣ် 18 ပနံး တၢ်ကစီၣ်ခိၣ်တီတဲဝဲဒၣ်လၢ မင်းအောင်လှိုင် ลดโทษ องซานซูจี เหลือจำคุก 2 ปี တဲဝဲဒၣ် မင်းအောင်လှိုင် မၤလီၤစှၤဝဲဒၣ် အောင်ဆန်းစုကြည် အတၢ်ကမၣ် ဖဲမဟါတနံၤန့ၣ် လၢဂီၤခီအဆၢကတီၢ်ခါန့ၣ် ဘၣ်တၢ်စံၣ်ညီၣ်ဝဲဒၣ် ဒေါ်အောင်ဆန်းစုကြည် ဒီး ဦးဝင်းမြင့် ခံဂၤန့ၣ် တဂၤ 4 နံၣ် လၢအတၢ်ကမၣ်န့ၣ် ခံထံၣ်အဃိသတးန့ၣ် တဲဝဲဒၣ်တၢ်ကစီၣ်ခိၣ်တီဖဲတဲဝဲဒၣ် လၢမုၢ်ဃ့ၢ်လီၤတကပၤန့ၣ် ဖဲအဝဲလဲၤအိၣ်ဝဲဒၣ်တိၤအူဝံၤအလီၢ်ခံန့ၣ် ဒေါ်အောင်ဆန်းစုကြည် အတၢ်ကမၣ် 4 နံၣ်န့ၣ် အဝဲမၤလီၤစှၤန့ၢ်က့ၤဝဲဒၣ် အိၣ်တ့ၢ်က့ၤဒၣ်တၢ်ထဲ 2 နံၣ်န့ၣ်လီၤ. အဃိသတးန့ၣ် ယတဲလံနီၤ အဝဲအံၤမ့ၢ်ဝဲဒၣ် တၢ်စးထီၣ်သူၣ်ထီၣ်ဝဲဒၣ်တိၤဖိတဘိ တၢ်မုာ်တၢ်ခုၣ်ဧါ အတိၤ ယတယာ် ယဆိကမိၣ်သးကမၤသးဒ်န့ၣ် ဘၣ်မနုၤအဃိသတးလဲၣ် တၢ်အိၣ်သးခါခါအံၤလၢကီၢ်ပယီၤန့ၣ် hot နီၤ ကိးဒူၣ်မး အဃိသတး အဝဲကဘၣ်မၤလီၤ ကမၤလီၤပ့ၤက့ၤဝဲဒၣ်တၢ်လၢအကိၢ်သ့ၣ်တဖၣ်န့ၣ်လီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ကီၢ်ပယီၤအတၢ်ကစီၣ်သ့ၣ်တဖၣ်န့ၣ် ပာ်ဖျါဝဲဒၣ်လၢ ကီၢ်ခိၣ်သုးခိၣ်ကျၢၢ်လီၤစိၤလီၤထီ မင်းအောင်လှိုင် ဒ်အမ့ၢ်ဝဲဒၣ် ပဒိၣ် အပှၤပၢဆှၢတၢ်တဂၤန့ၣ် အဝဲဒၣ် ကတိၤလီၤဝဲဒၣ်လၢ ကမၤလီၤစှၤန့ၢ်ဝဲဒၣ် ဒေါ်အောင်ဆန်းစုကြည် အတၢ်ကမၣ် ဒီး ဦးဝင်းမြင့် မၤလီၤစှၤန့ၢ်ဝဲဒၣ်တၢ်ခံဂၤအံၤန့ၣ် အတၢ်ကမၣ် လၢဘၣ်လီၤဝဲဒၣ်လၢဃိာ်ပူၤတဂၤ 4 နံၣ်န့ၣ် အိၣ်တ့ၢ်က့ၤဝဲဒၣ်တဂၤ 2 နံၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်ခီဖျိလၢအသုဝဲခံဂၤဘၣ်တၢ်စံၣ်ညီၣ်အီၤန့ၣ် ဟီၣ်ခိၣ်ဒီဖျၢၣ် တူၢ်ဝဲဒၣ်တန့ၢ်နီတဂၤဘၣ်. အခီပညီန့ၣ် အဲၣ်ဒိးတဲဝဲဒၣ်လၢစံၣ်ညီၣ်တၢ်တခါအံၤန့ၣ် အတဘၣ်တပိၤဘၣ် ပကတဲဒ်လဲၣ်ဃီလဲၣ် မ့ၢ်တၢ်လၢ မ့ၢ်တၢ်စံၣ်ညီၣ်တခါလၢဟီၣ်ခိၣ်ဒီဖျၢၣ်တူၢ်လိာ်ဝဲဒၣ်တသ့ဘၣ်န့ၣ်လီၤ. တဲတၢ်ကတိၤလၢာ်လၢာ်ဒ်န့ၣ်န့ၣ် အဃိသတးန့ၣ် လၢယကစၢ်တၢ်ဆိကမိၣ်တၢ်ယၤတိခိၣ်န့ၣ် ယဆိကမိၣ်သးလၢတၢ်ခံဂၤန့ၣ်ဒုး အတၢ်ကမၣ်တထံၣ်ဘၣ်တထံၣ် တထံၣ်ဘၣ်တထံၣ်န့ၣ် ယဆိကမိၣ်သးကဘျးဝဲဒၣ်တစှၤန့ၢ်ဒံးတထံၣ်န့ၣ် 15 နံၣ်ဘၣ်. ယဆိကမိၣ်ဒ်န့ၣ် ခီဖျိလၢ မင်းအောင်လှိုင် ယဆိကမိၣ်ဒ်သိးဒီးယတဲပၠးလၢအတိခိၣ်သိးနီၤ ယတယာ်ကွၢ်န့ၣ် အဝဲအဲၣ်ဒိးသူၣ်ထီၣ်ဝဲဒၣ် တၢ်မုာ်တၢ်ခုၣ်အတိၤဖိတဘိန့ၣ် တၢ်စံၣ်ညီၣ်န့ၣ် လၢယတယာ်ဃာ်အနံၣ် 10 ဘျဲၣ်န့ၣ် အိၣ်တ့ၢ်က့ၤဒၣ်တၢ်ထဲတဂၤ 4 နံၣ်လီၤ. ဝံၤဘျီန့ၣ်တကးဒံးဘၣ် မင်းအောင်လှိုင် မၤလီၤစှၤန့ၢ်ကဒီးအီၤ 4 နံၣ်န့ၣ် လီၤစှၤကဒီးဖးဖီ အိၣ်တ့ၢ်က့ၤဒၣ်တၢ်ထဲတဂၤ 2 နံၣ်လီၤ. အဝဲအံၤန့ၣ် မ့ၢ်တၢ်လၢ surprise ဒိၣ်မးနီၤ ပတဲလိၤလိၤ, ထဲလၢတစံၣ်ညီၣ်ဝဲဒၣ်နံၣ် 10 ဘျဲၣ်ဘၣ်န့ၣ် ယပာ်လၢ surprise လံ တဂၤ 4 နံၣ်န့ၣ် ယပာ်လၢ ဖး surprise ညါနီၤ အအံၤန့ၣ်အိၣ်တ့ၢ်ကဒီး 2 နံၣ်က့ၤလီၤ. အဃိန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ဖဲမဟါတနံၤ လါထီၣ် 6 သီ ကီၢ်ပယီၤ စံၣ်ညီၣ်ကွီၢ်သ့ၣ်တဖၣ်ဖဲ နေပြည်တော် န့ၣ် စံၣ်ညီၣ်ဆၢတဲာ်ဝဲဒၣ်လၢ ဒေါ်အောင်ဆန်းစုကြည် ဒီး အဝံသးစူၤ ဒေါ်အောင်ဆန်းစုကြည် ဒီး ဦးဝင်းမြင့် ခံဂၤန့ၣ် အတၢ်ကမၣ်န့ၣ် တဂၤခံထံၣ် ဒ်အမ့ၢ်ဝဲဒၣ် တၢ်ကမၣ်လၢဆဲးတိၢ်ဆဲးခွဲး လၢပှၤကထီဒါဝဲဒၣ်ပယီၤသုး ဝံၤဘျီန့ၣ် တၢ်ကမၣ်ဆူမဲာ်ညါတထံၣ်န့ၣ် မ့ၢ်တၢ်လုၢ်သ့ၣ်ခးပတာ်ဝဲဒၣ် တၢ်ဒီသဒၢတၢ်ဆူးတၢ်ဆါသ့ၣ်တဖၣ် အတၢ်နဲၣ်လီၤ. အဃိသတးန့ၣ် ခံဂၤန့ၣ် တဲဝဲတၢ်ကမၣ်န့ၣ် တခါန့ၣ် ကဘၣ်လီၤလၢဃိာ်ပူၤ 2 နံၣ်, အဃိသတးတၢ်ကမၣ်ခံခါန့ၣ် ကဲထီၣ်ဝဲဒၣ် 4 နံၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢပယီၤအ television အ TV န့ၣ် ပာ်ဖျါထီၣ်ဝဲဒၣ်လၢ ခီဖျိလၢတၢ်စံၣ်ညီၣ်အသုဝဲသ့ၣ်တဖၣ်တဂၤ 4 နံၣ်အံၤန့ၣ် ကီၢ်ခိၣ်လီၤစိၤလီၤထီ မင်းအောင်လှိုင် န့ၣ် တဲဝဲဒၣ်လၢသးကလီၤန့ၢ်ဝဲဒၣ်ပှၤခံဂၤအံၤ အတၢ်ကမၣ်တဂၤဖးဖီ အိၣ်တ့ၢ်က့ၤ ကဘၣ်အိၣ်လၢဃိာ်ပူၤထဲတဂၤ 2 နံၣ်န့ၣ်လီၤ. အဝဲန့ၣ်ကနၣ်ဒီးမုာ်မး အနီၢ်ကီၢ်န့ၣ်ဒီး မ့ၢ်တစံၣ်ညီၣ်ဝဲဒၣ်နီတထံၣ်ဘၣ်န့ၣ် ယဆိကမိၣ်သးလၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကလီၤကပတုာ်ဒိၣ်တစဲးဖိ ယဆိကမိၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ကီၢ်ပယီၤအတၢ်ကစီၣ်သ့ၣ်တဖၣ်န့ၣ်ဒီး report ပာ်ဖျါထီၣ်ဝဲဒၣ်လၢ စုကြည် ဒီး ဝင်းမြင့် ခံဂၤန့ၣ် ကဘၣ်အိၣ်ဝဲဒၣ်လၢတၢ်ဒုးဃာ်အလီၢ် လၢပှၤဒုးဃာ်အီၤဆၢကတီၢ်ခါအံၤအပူၤလီၤ. အခီပညီန့ၣ် ပှၤခံဂၤအံၤန့ၣ် တဘၣ်တၢ်လဲၤဆှၢနုာ်အီၤလၢဃိာ်ပူၤဘၣ်. ခီပညီန့ၣ် ဘၣ်တၢ်စံၣ်ညီၣ်အိၣ်ဒၣ်တၢ်လၢအဒၢးလၢဘၣ်တၢ်ဒုးဃာ်အီၤခဲခါအံၤန့ၣ်လီၤ. အဒၢးလၢဘၣ်တၢ်ဒုးဃာ်အီၤခဲအံၤန့ၣ် ပှၤတသ့ၣ်ညါနီတဂၤဘၣ်, မ့ၢ်အိၣ်တၢ်လီၢ်ဖဲလဲၣ်တတီၤလဲၣ်. ယိၤတဲဝဲဒၣ် สถานที่ที่ไม่เปิดเผย บ่งชี้ว่าทั้งคู่จะไม่ถูกส่งเข้าคุก ဒုးသ့ၣ်ညါပှၤလံ တဲဝဲဒၣ်လၢတၢ်ခံဂၤန့ၣ် တဘၣ်တၢ်ဆှၢနုာ်အီၤလၢဃိာ်ပူၤဘၣ်လီၤတံၢ်လံန့ၣ်လီၤ. အခီပညီန့ၣ်ဒီး ကအိၣ်ဒၣ်တၢ်လၢတၢ်လီၢ်လၢပှၤဒုးဃာ်အီၤလၢဒၢးအပူၤန့ၣ်လီၤ. လၢဒၢးအဟီၣ်ကဝီၤအ area ဖဲန့ၣ်န့ၣ်လီၤ. မ့ၢ်တၢ်လီၢ်တၢ်ကျဲခီဖဲလဲၣ်တတီၤလဲၣ်ခီန့ၣ် တဘၣ်တၢ်သ့ၣ်ညါဝဲဒၣ်ဘၣ်န့ၣ်လီၤ. အဃိသတး တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, အဝဲအံၤမ့ၢ်ဝဲဒၣ် အတၢ်ကမၣ်တိခိၣ်တခါ လၢတၢ်ကမၣ်ခဲလၢာ်န့ၣ် 11 ခါအကျါတဲဝဲဒၣ် အိၣ်ဒံးကၢကဒၢဒံး မုၢ်ဂၤဧၢ, မၤဘၣ်စၢၤကယီကယီနီၤ, ယိၤတဲဝဲဒၣ် ใจเย็นๆ မုၢ်ဂၤဧၢ, အတၢ်ကမၣ်န့ၣ် လၢအအိၣ်တ့ၢ်က့ၤဒံးသ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ် အဝဲပၢဝဲဒၣ် လီကတိၤတၢ်စဲးကတိၤတၢ်သ့ၣ်တဖၣ် လၢအတဖိးသဲစးဘၣ်, ဝံၤဘျီန့ၣ်ဒီး အတၢ်ကမၣ်ဒ်အမ့ၢ်ဝဲဒၣ် corruption တၢ်အီၣ်ကဘျံးအီၣ်ကဘျၣ်ဆၣ်, ဝံၤဘျီန့ၣ် အဝဲဒၣ်တၢ်ကမၣ်ဒ်အမ့ၢ်ဝဲဒၣ် ယိၤတဲဝဲဒၣ် ฝ่าฝืนกฎหมายความลับทางราชการ ပဒိၣ်အတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် အဝဲလုၢ်သ့ၣ်ခးပတာ်ဝဲဒၣ်, ဝံၤဘျီန့ၣ်ဒီး ခီဖျိလၢတၢ်ကမၣ်အဖးဒိၣ်ဖးဒိၣ်လၢအအိၣ်တ့ၢ်ဒ်အံၤသ့ၣ်တဖၣ်န့ၣ်ဒီး ပှၤလၢကီၢ်မုၢ်နုာ်သ့ၣ်တဖၣ်မ့ၢ်ဂ့ၤ, ပှၤလၢကီၢ်လၢအဂၤသ့ၣ်တဖၣ်န့ၣ် ကွၢ်ဃီၤဝဲဒၣ်န့ၣ် ပှၤဘၣ်ယိၣ်ဘၣ်ဘှီတၢ်ဒိၣ်မးန့ၣ်လီၤ. ယတဲနၤ, ယတဲနၤ, တၢ်ခဲလၢာ်ခဲဆ့န့ၣ် အိၣ်လၢ မင်းအောင်လှိုင် အစုပူၤလီၤ. မင်းအောင်လှိုင် မ့ၢ်ဒုးစံၣ်ညီၣ်ဝဲဒၣ်လၢတၢ်ကမၣ်အိၣ်တ့ၢ်ဒံး ဂီၢ်မုၢ်ဂီၢ်ပၤဒူၣ်န့ၣ် မ့ၢ်လီၤဘၣ်လၢဃိာ်ပူၤတဂၤ 2 လါဘၣ်န့ၣ် မၤဝဲဒၣ်သ့ဒံး, တဂၤ 1 သီဘၣ်န့ၣ် မၤဝဲဒၣ်သ့ဒံး, တဒုးလီၤဝဲဒၣ်နီတသီဘၣ်, ဘၣ်ဆၣ်သနာ်က့ဒီး မၤဝဲဒၣ်သ့ဒံး. အဃိသတးန့ၣ် တၢ်ခဲလၢာ်ခဲဆ့န့ၣ် အိၣ်လၢပှၤတဂၤန့ၣ်အစုပူၤလီၤ. ဘၣ်ဆၣ်သနာ်က့ဒီး ဒ်သိးယတဲန့ၣ်လီၤ, အဝဲအံၤမ့ၢ်ဝဲဒၣ် တၢ်ယိၤတဲဝဲဒၣ် นิมิตหมายที่ดี မ့ၢ်ဝဲဒၣ်တၢ်ဖျါထီၣ်လၢအဂ့ၤတခါ လၢ 4 နံၣ်န့ၣ် အိၣ်တ့ၢ်က့ၤ 2 နံၣ်န့ၣ် အဝဲန့ၣ်မ့ၢ်တၢ်စးထီၣ်လၢအဂ့ၤတခါန့ၣ်လီၤ. အဃိသတးန့ၣ်ဒီး ပှၤလၢအကတိၤဝဲဒၣ်ဒီးတူၢ်လိာ်ဝဲဒၣ်တၢ်စံၣ်ညီၣ်ပီတ့သ့ၣ်တဖၣ်တန့ၢ်ဘၣ်န့ၣ် ဒ်အမ့ၢ်ဝဲဒၣ် အမဲရကၤအပဒိၣ်တဂၤ ကိးဝဲဒၣ်လၢ Antony Blinken အဝဲဒၣ်ကဲဝဲဒၣ် ထံချၢကီၢ်ချၢအပဒိၣ်ဖးဒိၣ်တဂၤ အဝဲဒၣ်ဃ့ထီၣ်ဝဲဒၣ်လၢ ကပျၢ်ကွံာ် အောင်ဆန်းစုကြည် ဒီးပှၤလၢဘၣ်တၢ်ဖီၣ်တၢ်စၢၤအီၤသ့ၣ်တဖၣ်န့ၣ် ကိးဂၤဒဲး, ဝံၤဘျီန့ၣ် တဲဝဲဒၣ်ဟ့ၣ်လီၤက့ၤ တၢ်သဘျ့ဆူပှၤကီၢ်ပယီၤဖိသ့ၣ်တဖၣ်အစုပူၤတထံၣ်ဃီတက့ၢ်. အဝဲန့ၣ် အမဲရကၤ မ့မ့ၢ်လၢ EU နီၢ်လၢ Europe တကပၤခီန့ၣ် တဲဝဲဒၣ်လၢပထီဒါဝဲဒၣ် နီၢ်တၢ်စံၣ်ညီၣ်ပီတ့ လၢအပှဲၤဒီးတၢ်လုၢ်သ့ၣ်ခါပတာ်ဝဲပှၤခွဲးယာ်ဂ့ၢ်ဝီသ့ၣ်တဖၣ်အံၤ တဲဝဲဒၣ်ပတူၢ်လိာ်တသ့ဘၣ်. အဃိသတးန့ၣ် တဲဝဲဒၣ်ပဝဲဒၣ် EU ဒီးကီၢ်စၢဖှိၣ်လၢအိၣ်လၢပ တၢ်ကရၢကရိအပူၤခဲလၢာ်ကီၢ် 27 ဘ့ၣ်န့ၣ် နီၢ်တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ် ပတူၢ်လိာ်တသ့ဘၣ် ခီဖျိလၢတၢ်စံၣ်ညီၣ်ဝဲအံၤ မၤသးဒ်သိးဒီးတၢ်ထုးထီၣ်ကွံာ် တၢ်ထဲးထီၣ်ကွံာ် တၢ်မၤပျီကွံာ်ဝဲဒၣ် တၢ်မ့ၢ်တၢ်တီတၢ်တီတၢ်လိၤ လၢအအိၣ်ပာ်လၢကီၢ်ပယီၤပူၤသ့ၣ်တဖၣ်န့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်တၢ်စံၣ်ညီၣ်သ့ၣ်တဖၣ်ဒီးတီတလိၤဘၣ် နီၢ်ခီဖျိလၢ ပှၤခံဂၤဘၣ်တၢ်စံၣ်ညီၣ်အီၤဒ်န့ၣ်န့ၣ်ဒီး မၤသးဒ်သိးဒီး အဝဲဒၣ်တၢ်ထဲးထီၣ်ကွံာ်ဝဲဒၣ်တၢ်မ့ၢ်တၢ်တီတၢ်တီတၢ်လိၤလၢအဃံအလၤလၢအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ်လီၤ. ကဲ မ့မ့ၢ်လၢအဝဲဒၣ် ဟီၣ်ခိၣ်ဒီဖျၢၣ် ပှၤခွဲးယာ်ဂ့ၢ်ဝီ အမံၤဝဲဒၣ်လၢ Michelle Bachelet အဝဲဒၣ် စံးစ့ၢ်ကီးဝဲဒၣ်လၢယိၤကျိာ်ဒ်အံၤ การตัดสินลงโทษมนตรีแห่งรัฐ หลังจากการพิจารณาคดีหลอกหลอกในศาลที่ทหารควบคุม ไม่ใช่อะไรอื่นนอกจากแรงจูงใจทางการเมือง และเรียกร้องให้เมียนมาปล่อยตัวอองซานซูจี နီၢ် အဝဲတဲဝဲဒၣ်ဒ်အံၤ တဲဝဲဒၣ်လၢ ပှၤခံဂၤန့ၣ် တဲဝဲဒၣ် ဘၣ်တၢ်စံၣ်ညီၣ်အီၤ နီၢ် ဘၣ်တၢ်ဟ့ၣ်အီၤတၢ်ကမၣ်န့ၣ် အတၢ်မူးတၢ်ရၢ်န့ၣ် မ့ၢ်ဒၣ်တၢ်မူးတၢ်ရၢ်လၢ တၢ်လံၣ်တၢ်လီအတၢ်မူးတၢ်ရၢ်တၢ်လီၤ. အခီပညီတမ့ၢ်တၢ်မူးတၢ်ရၢ်နီတမံၤဘၣ်, အိၣ်ဒၣ်ပှၤဆီၣ်ဘံၣ်ဆီၣ်ဘၢ ပှၤဟ့ၣ်န့ၢ်ဆိအီၤတၢ်ကမၣ်ဒ်န့ၣ်တၢ်လီၤ. နီၢ် ဒီးတဲဝဲဒၣ်စံၣ်ညီၣ်ကွီၢ်သ့ၣ်တဖၣ်န့ၣ် ဘၣ်တၢ် control အီၤလၢသုးသ့ၣ်တဖၣ်န့ၣ်လီၤ. အဃိသတးဒီး ပဆိကမိၣ်အီၤလၢအဂၤဒုးတအိၣ်တသ့နီတမံၤဘၣ်, အဝဲန့ၣ် မ့ၢ်ဒၣ်တၢ်အဲၣ်ဒိးဟံးဃာ်ပၢၤဃာ် နီၢ် တၢ်စိတၢ်ကမီၤလီၤစိၤလီၤထီ လၢအသုဝဲသ့ၣ်တဖၣ်ကအိၣ်ဘၣ်ဒံးလၢအလီၢ်ပစိာ်အပူၤန့ၣ်လီၤ. ဒီးဃ့ထီၣ်ဝဲဒၣ်လၢ ကီၢ်ပယီၤသုးသ့ၣ်တဖၣ်န့ၣ် ကဘၣ်ပျၢ်ကွံာ်ဝဲဒၣ် အောင်ဆန်းစုကြည် န့ၣ်လီၤ. အဝဲန့ၣ်လၢ ဟီၣ်ခိၣ်ဒီဖျၢၣ်ပှၤခွဲးယာ်ဂ့ၢ်ဝီတကပၤကဲ လၢအဲကလံးကီၢ်တကပၤဒီး နီၢ် Liz Truss နီၢ် အဝဲဒၣ်စံးစ့ၢ်ကီးဝဲဒၣ် နီၢ် တၢ်စံၣ်ညီၣ်ပီတ့ဒီး အောင်ဆန်းစုကြည် တဘျီညါအံၤ နီၢ် မ့ၢ်တၢ်ဂုာ်ကျဲးစၢးလၢအလီၤဖုးဘၣ်သး နီၢ် လၢပယီၤသုးပဒိၣ်တဖုအံၤ အတၢ်ဂုာ်ကျဲးစၢးတခါအံၤ မ့ၢ်တၢ်လၢအလီၤဖုးဘၣ်သးဒိၣ်မး နီၢ် ဒ်သိးဒီးပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ်သ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် ကသုးကျဲၤကွံာ်ဝဲဒၣ် ဝံၤဘျီန့ၣ်ဒီး ကဖၠးတဲာ်ကွံာ်ဝဲဒၣ်အသုဝဲသ့ၣ်တဖၣ်န့ၣ် အတၢ်ဂုာ်ကျဲးစၢး ဒ်သိးဒီး democracy ကကဲထီၣ်အဂီၢ်န့ၣ် နီၢ် အခီပညီန့ၣ် ကဲတၢ်ဒီၣ်တဲာ်ကွံာ်ဝဲဒၣ်ပှၤလၢအဟူးဂဲၤလၢ democracy သ့ၣ်တဖၣ်အဂီၢ်အံၤန့ၣ် အဃိသတး တဲဝဲဒၣ် ပဝဲဒၣ်အဲကလံး ပဃ့ထီၣ်လၢကီၢ်ပယီၤ နီၢ် သုးပဒိၣ်တဖုအံၤန့ၣ် ကပျၢ်ကွံာ်ပှၤလၢဘၣ်တၢ်ဖီၣ်တၢ်စၢအီၤ လၢအဘၣ်ထွဲဘၣ်ဃးလိာ်သးဒီးထံဂ့ၢ်ကီၢ်ဂ့ၢ်သ့ၣ်တဖၣ်ခဲလၢာ် ဒီးမၢ နီၢ် democracy ဟဲလိၣ်ထီၣ်ဖးထီၣ် နီၢ် ကဲထီၣ်က့ၤ လၢကီၢ်ပယီၤအပူၤ လၢအဆိအချ့အံၤန့ၣ်တက့ၢ်. အဝဲန့ၣ်လၢအဲကလံးကီၢ်တကပၤ အတၢ်ပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ် အဝဲအံၤန့ၣ်ဒီး ယဆိကမိၣ်ကဒီးဖးယံၤကဒီးနီၢ် လၢယတၢ်ဆိကမိၣ်ဒၣ်ယဲတဂၤန့ၣ် ပယီၤ မင်းအောင်လှိုင် အတၢ်ဂုာ်ကျဲးစၢးတဘျီညါအံၤ ဟ့ၣ်တၢ်အဒိ နီၢ် မ့ၢ်သူၣ်ထီၣ်ဘၣ်ဖုးတၢ်မုာ်တၢ်ခုၣ်နီၢ်နီၢ်ကီၢ်ကီၢ်လၢ ထံလီၢ်ကီၢ်ပူၤန့ၣ် အဝဲအံၤဒီးယဆိကမိၣ်သးလၢ မ့ၢ်တၢ်ဆၢကတီၢ်လၢအဂ့ၤလၢအဂီၢ်လီၤ. ဘၣ်ဆၣ်သနာ်က့ဖဲန့ၣ်အခါန့ၣ်ဒုး ပကဘၣ်ကွၢ်ကဒါကဒီးနီၢ် လၢ ပှၤထံဖိကီၢ်ဖိလၢအထီဒါအီၤလၢပကိးလၢ PDF သ့ၣ်တဖၣ်န့ၣ် အဝဲကမၤက့ၤဝဲဒၣ်ဒ်လဲၣ်. မ့ၢ်အၢၣ်လီၤတူၢ်လိာ်က့ၤဝဲဒၣ်ဘၣ်ဖုး န့ၣ်ဒီး မ့ၢ်တၢ်ဒုးမ့ၢ်တၢ်လၢအဂ့ၤလီၤ. ဘၣ်ဆၣ်ဒီး ကမ့ၢ်တၢ်လၢအလီၤသးအုးလၢ ကလုာ်ဒူၣ်သ့ၣ်တဖၣ်အဂီၢ်ဖးဒိၣ်ညါ. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် မ့ၢ်တဲလိၤတနီၤန့ၣ် လဲၤမၤလိသ့ထီၣ်သး သ့ၣ်ညါဝဲဒၣ်ပတၢ်လီၢ်တၢ်ကျဲ ပတၢ်အိၣ်တၢ်ဆိးခဲလၢာ်ခဲဆ့ အဃိသတးဒီး အဝဲမ့ၢ်ဟဲက့ၤထီဒါက့ၤပှၤဒုး တၢ်ကကွၢ်ကးဘၣ်ဖုးနီၤ. အဝဲန့ၣ်အိၣ်ဒၣ်ယကစၢ်တၢ်ဆိကမိၣ်ဒၣ်ယဲတဂၤလီၤ. အမ့ၢ်ဒီးသ့ တမ့ၢ်ဘၣ်ဒီးသ့လီၤနီၤ. အဝဲန့ၣ်ဒီးမ့ၢ်ဝဲဒၣ် အဝဲ ဒေါ်အောင်ဆန်းစုကြည် ဒီး ဦးဝင်းမြင့် ခံဂၤ ဘၣ်တၢ်စံၣ်ညီၣ်အီၤ ဖဲမဟါတနံၤ ဝံၤဘျီန့ၣ်ဒီး လၢဟါခီလီၤတကပၤ မင်းအောင်လှိုင် ဟ့ၣ်လီၤဝဲဒၣ်တၢ်ကလုၢ်လၢ မၢကမၤလီၤစှၤန့ၢ်ဝဲဒၣ်ပှၤခံဂၤအံၤ အတၢ်ကမၣ်တဂၤဖးဖီန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢ Thai Post ဒုးသ့ၣ်ညါတမူတကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. ပာ်ဖျါထီၣ်ကၠိဘၣ်ကၠိပှဲၤအံၤလီၤ. တၢ်ဘျုးလီၤ.